ယသူဘၣ်ယလီၢ်ကျဲစ့ၢ်. ကဲ ဒီပုၢ်ဝဲၢ်ဟါလၢအဂ့ၤကိးဒံနီၢ်ဂၤဒဲးနီၤ, ဟါလၢအဂ့ၤကိးဒံနီၢ်ဂၤဒဲး. တနံၤညါအံၤဒ်တၢ်ဘှံးသးတပှၢ်လီၤနီၤ, သုကွၢ်လၢယမဲာ်ချံန့ၣ် သုသ့ၣ်ညါလီၤနီၤ. ယဟဲက့ၤလီၤဟါလၢ Marshall Minnesota ဖဲအံၤနီၤ, ဘၣ်မနုၤဃိလဲၣ် လၢအပူၤကွံာ်န့ၣ် ယအိၣ်လၢ Marshall နံၣ်ဒီဆံညါအဃိသတးန့ၣ် Marshall န့ၣ် လီၤဂာ်လၢ ယဟံၣ်ယဃီလီၤမးနီၤ, အဃိသတးန့ၣ် ခဲအံၤန့ၣ်လၢ Marshall န့ၣ် အိၣ်ဝဲဒၣ်ဒီး county fair နီၤ, အဃိသတးန့ၣ် ယဟဲက့ၤဟါဝဲဒၣ်လၢ Marshall နီၤ. ခဲန့ၣ် ဒီပုၢ်ဝဲၢ်နီၤ, အဝဲန့ၣ် တဟါညါအံၤဒ် ယကတဲဒၣ်လၢအလီၤတိၢ်လီၤဆီဒိၣ်ဒိၣ်ဒ်န့ၣ် တအိၣ်ဘၣ်နီၤ, ယအဲၣ်ဒိးဘိးဘၣ်သ့ၣ်ညါဒီးကွဲမုာ်ဝဲဒၣ်သု လၢကညီမၤထူရၤမုၢ်နံၤ 76 ဝီတဝီနီၤ, လၢ Minnesota ဝဲအံၤနီၤ, ဒီးဖဲလၢပအိၣ်ခိးဝဲဒၣ်ပှၤကညီဟဲထီၣ်ဆၢကတီၢ်န့ၣ် ပကတဲဝဲဒၣ်အဝဲန့ၣ် ဘၣ်ဃးလၢတၢ်ဂ့ၢ်လၢဟူထီၣ်သးလီခဲအံၤမ့ၢ်ဧါနီၤ, တၢ်ဂ့ၢ်လၢဟူထီၣ်သးလီခဲအံၤန့ၣ် မနုၤလဲၣ်, အဝဲန့ၣ်ဘၣ်ဃးဝဲဒၣ်လၢ ကညီသးစၢ်မံၤဟူသၣ်ဖျါနီၤ, စီၤလ့အတၢ်လဲၤပူၤကွံာ်ဝဲအံၤဒီး ယထံၣ်ဘၣ်ဝဲဒၣ်လၢ သုကထံၣ်ဘၣ်စ့ၢ်ကီးနီၤ, လၢပှၤလဲၤပာ်လီၤဝဲအီၤန့ၣ်နီၤ, အဝဲန့ၣ် ကဲတၢ်သးအုးဖးဒိၣ်နီၤ, အသကိးတဂၤန့ၣ် တၢ်ထီၣ်အီၤနီၤ, အသကိးတဂၤဘျီန့ၣ် ပှၤလၢအဲၣ်ဘၣ်ကွံာ်ဘၣ်အီၤသ့ၣ်ဒ် မဲာ်ထံမဲာ်နိဒီးတၢ်သးအုးပှဲၤလုာ်ကွံာ်လီၤနီၤ. ဒီးယထံၣ်ဝဲဒၣ်လၢအဝဲန့ၣ် စီၤလ့အဝဲအတၢ်အဲၣ်တီမုၣ်လီၢ်လံၤမ့ၢ်နီၤ, ယၤယၤမ့ၢ်နီၤ, အဝဲစ့ၢ်ကီးန့ၣ် အသးအုးဖးဒိၣ်နီၤ. ဒီးယထံၣ်ဝဲဒၣ် comment တနီၤန့ၣ် ယတစဲးဘၣ်နီၤ, comment တနီၤန့ၣ် အတဲဝဲဒၣ်လၢ တၢ်တခါန့ၣ် အါတက့ၢ်ပှၤကွဲးဒၣ်လၢပယီၤကျိာ်နီၤ, comment န့ၣ် တဲဝဲဒၣ်လၢ အဝဲန့ၣ် ပှၤမူဒံခါဒ်န့ၣ် နတအဲၣ်ဘၣ်ဘၣ် ပှၤသံမးနဟီၣ်ဘၣ်လဲၣ်နီၤ. ယဆိကမိၣ် comment ဒ်န့ၣ်ဆၢန့ၣ် ကမၣ်မ့ၢ်နီၤ. ဘၣ်မနုၤဃိလဲၣ် ယၤယၤဒီးစီၤလ့န့ၣ် အကဲဝဲဒၣ်ပှၤသးစၢ်ခံဂၤလၢာ်လီၤမ့ၢ်ဧါနီၤ. တၢ်လၢပှၤသးစၢ်န့ၣ် နပာ်အဲၣ်တီလိာ်သးနလီၤဖးန့ၣ် ကဲဝဲဒၣ်တၢ်လၢအကဲထီၣ်ညီနုၢ်လီၤမ့ၢ်ဧါ. သုဝဲစ့ၢ်ကီးန့ၣ် သုပာ်အဲၣ်တီလၢညါန့ၣ် သုလီၤဖးဒီးသုတအဲၣ်တီပှဲၤဂၤလဲၣ်မ့ၢ်ဧါနီၤ. တၢ်ကန့ၣ်န့ၣ် ပှၤလဲၤခီဖျိဘူးကိးဂၤဒဲးလီၤအဃိန့ၣ် နပာ်ဒ့ၣ်ပာ်ကမၣ်ဝဲဒၣ်ပှၤတသ့ဘၣ်မ့ၢ်နီၤ, အဝဲသ့ၣ်သးစၢ်ခါဒီးအဲၣ်လိာ်သးနီၤ. နက့ပှၤတဂၤလၢနလီၤဖးနာ်က့ တမ့ၢ်လၢနကဆၢသံဆၢမၤအီၤနီတဂၤဘၣ်မ့ၢ်ဧါ. တဘျီခါန့ၣ် တၢ်အဲၣ်နီၤ ပယီၤကိးလၢ သံယောဇဉ် မ့ၢ်ဧါနီၤ, တၢ်အဲၣ်အပျံၤဖိသ့ၣ်န့ၣ် ကအိၣ်ဒံးဝဲဒၣ်နီၤ. အဃိသတးန့ၣ် နၤဂ့ၤယၤဂ့ၤသ့ၣ်န့ၣ် ပမ့ၢ်အိၣ်ဘၣ်လၢအလီၢ်ဒီး ပကသးအုးဖးဒိၣ်မ့ၢ်နီၤ. မ့မ့ၢ်လၢပှၤကညီဆှၢအီၤန့ၣ် ထံၣ်ဒ်လဲၣ်အံၤတသ့ၣ်ညါဘၣ်နာ်က့ မ့မ့ၢ်ဝဲဒၣ်လၢအဝဲန့ၣ် comment လၢယထံၣ်အါတက့ၢ်ပယီၤကျိာ်နီၤ, နာ်က့ပှၤဒူၣ်န့ၣ် အကဲပှၤကညီဖိလီၤမ့ၢ်နီၤ. ယထံၣ်ဝဲဒၣ်တမ့ၢ်တဂၤဘၣ် တမ့ၢ်ခံဂၤဘၣ်နီၤ, ဒီဒူၣ်ညါနီၤ, အဝဲန့ၣ် အ comment တၢ်န့ၣ် ယကနၣ်န့ၣ် တလိၤနၢ်ဘၣ်မ့ၢ်နီၤ. အဒိဒ်သိးယၤခဲအံၤမ့ၢ်နီၤ, ဒ်သိးယၤခဲအံၤန့ၣ် ကဲယလီၤဖးဒီးယဝၤမ့ၢ်ဧါနီၤ, တမ့ၢ်လၢယဆၢသံဆၢမၤ တမ့ၢ်လၢယက အဝဲန့ၣ်သူၣ်ခုသးခုလၢတၢ်မ့ၢ်ကဲထီၣ်ဒီးအီၤမ့ၢ်ဧါနီၤ. မ့ၢ်ဘၣ်သ့ၣ်သ့ၣ်ဒီး ပတဲအလိာ်သး ပတၢ်ထံၣ်တလီၤပလိာ် ဘၣ်သ့ၣ်ပတဲတၢ်ကတိၤလၢအဆါသ့ၣ်ကိး နာ်က့ ခွံတလးနီၤ, ခွံတလးလီၤမ့ၢ်နီၤ, တမ့ၢ်လၢပဆၢဘၣ်နာ်က့ တၢ်မ့ၢ်ကဲထီၣ်ပှၢ်လၢအဝဲမ့ၢ်သံဒီးကစၢ်ဒီး ယဆိကမိၣ်ဒီး ယသးခုဖးဒိၣ်က့လီၤမ့ၢ်မ့ၢ်ဧါနီၤ. အဃိန့ၣ် ပှၤကညီတဂၤလၢ တဘျီခါနအဲၣ်ဘၣ်တ့ၢ်အီၤနီၤ, တတူၢ်ကလာ်ဝဲမ့ၢ်သံဒီး နသးကဘၣ်ဒိဖးဒိၣ်လီၤမ့ၢ်နီၤ, နၤဂ့ၤယၤဂ့ၤသ့ၣ်မ့ၢ်ဧါနီၤ. နကွၢ်စးပဝဲသ့ၣ်မးန့ၣ် ပသ့ၣ်ညါလီၤလၢ social media မးန့ၣ်နီၤ, အတၢ်သံန့ၣ် ကဲထီၣ်တၢ်ဆိကမိၣ် ကဲထီၣ်တၢ်သးအုးမ့ၢ်ဧါနီၤ. အဃိသတးန့ၣ် ပှၤတဂၤလၢအရ့ဘိးဘၣ်ဝဲ, ပှၤတဂၤလၢအအဲၣ်ဘၣ်ဝဲ, ပှၤတဂၤလၢတဘျီခါန့ၣ် မ့ၢ်ပှၤလၢအဘူးကတၢၢ်ဒီးအီၤဒီး ယၤယၤဒီးအသးကဘၣ်ဒိဖးဒိၣ်လီၤမ့ၢ်နီၤ. အဃိသတးန့ၣ် အါစုဘျီန့ၣ် ပကဲပှၤကညီန့ၣ် ပကဘၣ်ဒိသူၣ်ဒိသးမ့ၢ်နီၤ. ယထံၣ်ပှၤနီၤန့ၣ် ချ့ဒိၣ်မးလၢက ပာ်ဒ့ၣ်ပာ်ကမၣ်ဒၣ်အၢနီၤ, မ့ၢ်အိၣ်မူခါန့ၣ် တဲဒၣ်လၢ နပာ်ဖျါတၢ်အဲၣ်မ့ၢ်ဧါ, ပှၤသံမးနဟီၣ်ဘၣ်လဲၣ်နီၤ. ဒီပုၢ်ဝဲၢ်နီၤ, တၢ်ပှၤသူၣ်စၢ်သးဘီၣ်န့ၣ် ဒ်သိးယတဲလီၤနီၤ, အဲၣ်လိာ်သးဒီးလီၤဖးလိာ်သးကန့ၣ် မ့ၢ်တၢ်ညီနုၢ်လီၤမ့ၢ်ဧါနီၤ. ပဒိၣ်ထီၣ်ကးနာ်က့သ့ၣ် ပပာ်အဲၣ်တီပှၤကညီ ပလီၤဖးအိၣ်တဘျုးဂၤမ့ၢ်ဧါနီၤ. အမ့ၢ်သံန့ၣ် ပသးကဘၣ်ဒိ ပသးဘၣ်ဒိဝဲသ့ၣ်မ့ၢ်ဧါနီၤ. အဃိန့ၣ် တၢ်န့ၣ်တဘၣ်ဃးလၢ တမ့ၢ်လၢအဝဲအဃိ စီၤလ့သံစ့ၢ်ကီးဘၣ်မ့ၢ်ဧါနီၤ. ဘၣ်မနုၤဃိလဲၣ် စီၤလ့အတၢ်ကွၢ်ဆၢၣ်မဲာ်နီၤ, အဝဲန့ၣ်ပှၤတဲတဂၤတမံၤတဂၤတမံၤ နာ်က့ ယတအဲၣ်ဒိးတဲဘၣ် ဘၣ်မနုၤဃိ ပှၤတဂၤလၢအလဲၤပူၤကွံာ်လံန့ၣ်နီၤ, အအိၣ်မူတ့ၢ်ဝဲဒ်လဲၣ်ဒ်လဲၣ်န့ၣ်နီၤ, တမ့ၢ်အကဲပှၤအီၣ်ပှၤသီတဂၤန့ၣ် တလိၣ်ဝဲဒၣ်ပတဲဘၣ်ဒိဝဲဒၣ်အသူသ့ၣ်လၤကပီၤဘၣ်နီၤ. အဝဲန့ၣ်တၢ်လၢပကဘၣ်မၤလိတမံၤန့ၣ် ပကဘၣ်ပာ်ကဲဝဲဒၣ်ပှၤတဂၤလၢအလဲၤပူၤကွံာ်မ့ၢ်နီၤ. ဒ်သိး culture တနီၤ တၢ်ဆဲးတၢ်လၤတနီၤန့ၣ်နီၤ, အတရှဲဒၣ်လဲာ်ဝဲဒၣ် ပှၤသံအဂီၢ်ဘၣ်နီၤ. ဒ်သိးကလၤဝါတနီၤန့ၣ် ပှၤသံသ့ၣ်န့ၣ် အတရှဲဝဲဒၣ်အဂီၢ်ဘၣ်နီၤ. အါတက့ၢ်ကဲထီၣ်လၢပှၤကညီကျါနီၤ, ပှၤမ့ၢ်သံန့ၣ် အဝဲဒၣ် ရှဲဝဲဒၣ်အဂီၢ်သ့ၣ်မတၤသ့ၣ်လၢအသံဆၢကတီၢ်မ့ၢ်နီၤ. အဃိန့ၣ် ယဲယမ့ၢ်သံန့ၣ် သုမ့ၢ်ထံၣ်ယၤလၢပှၤဖၢနုာ်ယၤလၢလိပူၤန့ၣ်မး တဘၣ်ဆှၢယဂီၤတဂ့ၤနၢ်ဟူဧါ, တဘၣ်ဆှၢယဂီၤတဘ့ၣ်နာ်က့တဂ့ၤ တၢ်ဘှံးသးနၤ သုမ့ၢ်ဆှၢယဂီၤန့ၣ် ဆှၢလၢအဂ့ၤကတၢၢ်တဘ့ၣ်မးနီၤ. ဘၣ်မနုၤဃိလဲၣ် အဝဲန့ၣ် ပှၤတဂၤန့ၣ် သံဒ်လဲၣ်ဒ်လဲၣ်ဂ့ၤန့ၣ် နဘၣ်ကွၢ်လၢအဝဲအိၣ်မူခါန့ၣ်နီၤ, အဝဲန့ၣ် နဘၣ်ဂံၢ်ထီၣ်အတၢ်ဂ့ၤမ့ၢ်နီၤ. စီၤလ့န့ၣ် အအိၣ်မူခါန့ၣ် အသယုၢ်ဆီၣ်ဒီးသ့နီၤ, အဝဲန့ၣ် အမၤလီၤနံၤတၢ်ဒီးသ့ဒီး အဆါအီၣ်ဝဲဒၣ် ညၣ်အုၣ်တိၢ်တၢ်ဖိတၢ်လံၤသ့ၣ်နာ်က့သ့ၣ်န့ၣ်နီၤ, ပှၤစဲးအီၤနီၤ, အဝဲန့ၣ်အဲၣ်ဘၣ်အမိၢ် အဲၣ်ဘၣ်အဖံနီၤ, မ့ၢ်ဧါနီၤ, ပကဘၣ်ဂံၢ်ထီၣ်ဝဲဒၣ်တၢ်လၢအဂ့ၤတပၤမးနီၤ. အဃိန့ၣ် မုၢ်ကယထံၣ်စ့ၢ်ကီးဝဲဒၣ် video လၢအဝဲန့ၣ် ပှၤ share ဝဲဒၣ်လၢအဝဲန့ၣ် ကၠီလီၤအဲၣ်အတၢ်တူၢ်ဘၣ်မးနီၤ. အဃိန့ၣ် အဝဲသ့ၣ်ကိးဂၤဒဲးလီၤနီၤ, စံးတၢ်န့ၣ် ပှၤလၢအဘူးဒီးအီၤသ့ၣ်န့ၣ် အတၢ်တူၢ်ဘၣ်ကအိၣ်ကိးဂၤဒဲးလီၤနီၤ. ယတၢ်ဆိကမိၣ်န့ၣ် အမံတန့ၢ်ဘၣ်နီၤ, အမံန့ၣ် အကဆိကမိၣ်ဝဲဒၣ်လီၤနီၤ, အကဆိကမိၣ်က့ၤဝဲဒၣ်အီၤလၢဖဲလၢအရ့လိာ်သးခါနီၤ, ဖဲလၢအဝဲန့ၣ် တဲအါလိာ်သးခါမ့ၢ်ဂ့ၤနီၤ, ဘၣ်မနုၤဃိလဲၣ် အတၢ်ဘၣ်ထွဲလိာ်သးနီၤ. အဃိန့ၣ် တမ့ၢ်လၢဆိကမိၣ်ဝဲဒၣ်ကလၢၤဘၣ်နီၤ. အဃိသတးန့ၣ် အဝဲသ့ၣ်ကိးဂၤဒဲးကအိၣ်ဒီးတၢ်တူၢ်ဘၣ်လီၤနီၤ. အဃိန့ၣ် တၢ်လၢတၢ်တူၢ်ဘၣ်ကန့ၣ်န့ၣ် တဘျီတခီၣ်န့ၣ် အိၣ်တ့ၢ်လၢနသးပူၤဖးယံာ်ညါနီၤ. လၢတၢ်န့ၣ်အဃိ ကလၤဝါသ့ၣ်န့ၣ် ဒ်သိး အဝဲသ့ၣ်မ့ၢ်လဲၤခီဖျိဝဲဒၣ်တၢ်ကဲထီၣ်သးကအံၤန့ၣ် အဝဲသ့ၣ် လဲၤကူစါယါဘျါက့ၤသးလၢ therapist သ့ၣ်မ့ၢ်နီၤ. ဒ်သိး တၢ်လၢ therapist သ့ၣ်န့ၣ် ပှၤလၢအကဲ therapist န့ၣ်နီၤ, ပကတဲလဲၣ် အါစဲဘျီန့ၣ် ပကဲပှၤကညီန့ၣ်နီၤ ပတၢ်တူၢ်ဘၣ်သ့ၣ်န့ၣ် ပတတဲဘၣ်နီၤ. တၢ်တမံၤန့ၣ် ပမ့ၢ်တဲန့ၣ် ပဘၣ်ယိၣ်လၢ ပှၤတနၢ်ပၢၢ်ဘၣ်ဘၣ်. ခံမံၤတမံၤတန့ၣ်နီၤ တဘျီတခီၣ် ပှၤကနၣ်ပတၢ်တကဲဘၣ်သ့ၣ်ကိး, သၢမံၤတမံၤန့ၣ် တဘျီတခီၣ်န့ၣ် ပတၢ်တူၢ်ဘၣ်န့ၣ် ပကတဲဒ်လဲၣ်မး ပတဲတဘၣ်ဝဲဒၣ်ကအိၣ်နီၤ. အဃိသတးန့ၣ် တၢ်လၢ therapist သ့ၣ်န့ၣ် အဝဲသ့ၣ်ပှၤ train အဝဲသ့ၣ်မၤလိန့ၢ်တၢ်လၢဒ်သိး ပှၤတဂၤတၢ်တူၢ်ဘၣ်န့ၣ်နီၤ ကထုးထီၣ်ဝဲဒၣ်ဒ်လဲၣ်နီၤ. အဝဲသ့ၣ်သံကွၢ်ဝဲဒၣ်တၢ်သံကွၢ်သ့မး တုၤလၢတၢ်လၢနပာ်ခူသူၣ်သ့ၣ် တၢ်လၢနတူၢ်ဘၣ်လၢနဆိကမိၣ်နတတဲလၢၤဘၣ်သ့ၣ်န့ၣ် ဟဲထီၣ်ခဲလၢာ်ခဲဆ့နီၤ. ဘျီဒ်န့ၣ် နမဲာ်ထံမဲာ်နိသ့ၣ်မတၤသ့ၣ်ခးသးကယၢ်လီၤနီၤ. စ့န့ၣ် အဝဲန့ၣ်ကဲဒၣ်ဒ်သိးတၢ်လၢနတၢ်တူၢ်ဘၣ်န့ၣ် နမ့ၢ်တဲဖျါထီၣ်န့ၣ်ဂ့ၤနီၤ. နမ့ၢ်တတဲဖျါဘၣ်နီၤ နမ့ၢ်ဒၢဃာ်အီၤနီၤ နမ့ၢ်ဒၢဃာ်လၢနသးပူၤန့ၣ် နတူၢ်ဘၣ်နးဒိၣ်ဒ်န့ၣ်အလီၢ်နီၤ. တဘျီခီၣ်နဆိကမိၣ်လၢအၢနီၤ ယတတဲပှၤညီနီတဂၤဘၣ်ဒီးအဂ့ၤကတၢၢ်လီၤ. ဘၣ်ဆၣ်လီၤ နနုာ်လီၤလၢလီၢ်မံခါန့ၣ် နဆိကမိၣ်နတၢ်တူၢ်ဘၣ်နမဲာ်ထံလီၤသ့ၣ်အိၣ်လီၤမ့ၢ်ဧါနီၤ. တဘျီခီၣ်န့ၣ် နတူၢ်တဂၤန့ၣ် နတူၢ်တပှဲၤဘၣ်န့ၣ် အိၣ်လီၤမ့ၢ်နီၤ. အဃိန့ၣ် တဘျီတခီၣ်န့ၣ် ပှၤနီၤဆိကမိၣ်ဝဲဒၣ်လၢ အတၢ်တူၢ်ဘၣ်တခါန့ၣ် လီၤမၢ်တလီၤမၢ်ဘၣ်အဖီခိၣ်န့ၣ်နီၤ တဘျီတခီၣ်နတၢ်တူၢ်ဘၣ်န့ၣ် ဟဲပၢၢ်ထီၣ်က့ၤဝဲဒၣ်ကျဲလၢ နတအဲၣ်ဒိးဘၣ်နီၤ. အဒိဒ်သိးနမ့ၢ်ကဲမိၢ်တဂၤလၢအိၣ်ဒီးတၢ်ဝံတၢ်ယိးဃၢမ့ၢ်ဧါနီၤ တဘျီခီၣ်နသးအ့န့ဒီး နအ့န့ဘၣ်ဒၣ်နဖိသ့ၣ်ကန့ၣ်မ့ၢ်ဧါနီၤ. အဃိသတးန့ၣ် ဖဲလၢအဝဲန့ၣ် ယမၤဝဲဒၣ်လံာ်လီၤဖးကန့ၣ်နီၤ ဒီးယတဲအါလိာ်သးဒီး အဝဲန့ၣ်ယဝၤဒီး အဝဲလဲၤတဲဝဲဒၣ်လၢအလီၢ်ယဲလၢယၤန့ၣ် ယကဲပှၤသူၣ်ဒိၣ်သးဖျိးဒ်အံၤဒ်ဘၣ်မ့ၢ်နီၤ. ဘျီယကွဲးလံာ်လၢအဝဲန့ၣ်လီၤယဲဒီး ယတဲအီၤမ့ၢ်နီၤ ယတဲအီၤ ယတမ့ၢ်ပှၤတဂၤလၢသူၣ်ဒိၣ်သးဖျိးဒီယုၢ်ဘၣ်နီၤ. ယဖိသ့ၣ်နာ်က့သ့ၣ်န့ၣ် တမ့ၢ်လၢယဒူအလိၤဒ်သိး ယသးဖျိးဒီယုၢ်ဘၣ်နီၤ. တလါတဘျီမးယသးတဖျိးဘၣ်နီၤ. နာ်က့ဆိကမိၣ်စၢ်ကွၢ် နအိၣ်ဒီးပှၤကညီတဂၤလၢ အနံၣ်ယံာ်လါအါလၢနတူၢ်ဘၣ်လၢအတတိစၢၤမၤစၢၤနၤဘၣ်န့ၣ်နီၤ နတၢ်ကတိၤအါလိာ်သးဒ်ကအိၣ်ဝဲသၢနီၤ. ယတဲအီၤ ပိာ်မုၣ်ဖဲလဲၣ်ဂၤလၢအတူၢ်ကပှဲၤဝဲလဲၣ်မ့ၢ်ဧါနီၤ. အဃိန့ၣ်ဘျီခီန့ၣ် နတၢ်တူၢ်ဘၣ်န့ၣ် ဟဲပၢၢ်ထီၣ်လၢတၢ်သးဒိၣ်တၢ်သးဖျိးသ့ၣ်သ့မ့ၢ်နီၤ. အဃိန့ၣ် ယတတဲဝဲဒၣ်မံၤဘၣ်နီၤ ခီဖျိလၢအကဲဝဲဒၣ်ပှၤလၢယမၤသကိးတၢ်နီၤ. အဝဲန့ၣ် အဝဲတဲပျးမ့ၢ် ယသံကွၢ်အီၤနၤန့ၣ် န therapist အိၣ် န therapist အိၣ်နီၤ therapist လၢပှၤကူစါယါဘျါလၢနီၢ်သးတၢ်တူၢ်ဘၣ်နီၤ အတဲဒၣ် ဟၢ ယမၤဃုာ်တကဲလၢၤဘၣ်နီၤ ယခဲစၢးဝံၤတဲဒၣ် ပှၢ်နီၤ တဲဒၣ် အဝဲသံကွၢ်သံကွၢ်တၢ်လၢ နမဲာ်ထံ နမဲာ်ထံထီၣ် နထံထီၣ် နဟီၣ် နဟီၣ် အဝဲန့ၣ် ဒ်သိးနဟီၣ်ဘၣ်သးမ့ၢ်နီၤ. မ့ၢ်ဘၣ်တဲန့ၣ် ဂ့ၤတမျိုးနီၤ ဘၣ်မနုၤဃိ နတၢ်တူၢ်ဘၣ်သ့ၣ်တဖၣ်မ့ၢ်ဟဲပၢၢ်ထီၣ်နီၤ နမ့ၢ်တဲဖျါထီၣ်တုၤလၢ နမဲာ်ထံလီၤဒီး ဒ်သိးမ့ၢ်ဟဲဖျိးထီၣ်ကွံာ်န့ၣ် အဂ့ၤကတၢၢ်လီၤမ့ၢ်နီၤ. အဃိန့ၣ် ယဆၢမုၢ်လၢ်လၢပကဲပှၤကညီန့ၣ် ပကဘၣ်ထံၣ်တၢ်လၢအထီမ့ၢ်နီၤ. ဖဲလၢအဝဲန့ၣ်ပှၤတဂၤအသးသမူ ပကဘၣ်မၤလိန့ၢ်တၢ်န့ၣ် ဖဲပှၤတဂၤလၢအသးသမူလဲၤပူၤကွံာ်န့ၣ် အမ့တမ့ၢ်ပှၤခွံတလးနီၤ ပှၤမၤသံမၤအၢမၤသီတၢ်ဖိန့ၣ်နီၤ အဂ့ၢ်အကျိၤသ့ၣ်တဖၣ်န့ၣ် ပကဘၣ်တဲလၢအသူသ့ၣ်လၤကပီၤအိၣ်တပၤနီၤ. ဖဲလၢအမူခါန့ၣ် အမူဝဲဒၣ်လၢအဂ့ၤကတၢၢ်လၢ အခိၣ်အဃၢၤသ့ၣ်ဒ်လဲၣ်နီၤ လၢအမိၢ်ဂီၢ်ဒီပုၢ်ဝဲၢ်ဂီၢ်သ့ၣ်ဒ်လဲၣ်မ့ၢ်နီၤ ပဘၣ်တဲတၢ်ကတိၤသ့ၣ်တဖၣ်လၢ ပာ်ဖျါထီၣ်ဝဲဒၣ်ပှၤတဂၤန့ၣ် အသူသ့ၣ်လၤကပီၤမ့ၢ်နီၤ. ဒ်န့ၣ်အသိးန့ၣ်နီၤ ဒ်သိးပှၤလၢအဘၣ်ထွဲသ့ၣ်နာ်က့န့ၣ်နီၤ ဖဲလၢအတူၢ်ဘၣ်တၢ်ဆၢကတီၢ်န့ၣ် နတဘၣ်လဲၤတဲလၢ အၢဒီးအမူခါဒ်န့ၣ် နတဲအီၤဘၣ်လဲၣ် အသံမးနဟီၣ်ဘၣ်လဲၣ် တၢ်ကတိၤကန့ၣ်လၢတက့ၢ်ပှၤတကြၢးတဲဘၣ်နီၤ. ဘၣ်မနုၤဃိလဲၣ်နီၤ ဒ်သိးယတဲလီၤနီၤ အဒိ ခွံတလးလီၤမ့ၢ်နီၤ, ယတဆၢဘၣ်နီၤ, ခွံတလးလီၤနီၤ, ယတဆၢဘၣ်နာ်က့အဒိ, ယဝၤမ့ၢ်သံဘၣ်ဖုတတုၤကလးန့ၣ် ယလီၤဖးဒီးအီၤလံဒၣ်လဲာ်န့ၣ် ယသးကဘၣ်ဒိလီၤ ယကဟီၣ်လီၤ. မ့ၢ်ကန့ၣ်န့ၣ် ပှၤမ့ၢ်ဟဲတဲယၤလၢ အမူခါန့ၣ်တဲအီၤဘၣ်လဲၣ်နီၤ, တဘၣ်ဃးဘၣ်နီၤ, အမူခါန့ၣ် ယမိၣ်သးလီၤဖးဒီးအီၤလီၤ. မ့ၢ်ဧါ, ဘၣ်ဆၣ်ဒီးစ့ၢ်န့ၣ်နီၤ, တဘျီခါန့ၣ် ပှၤတဂၤလၢနသ့ၣ်ညါအီၤ နလဲၤဘူးက့ၤဘူး, နကဲဘူးတ့ၢ်ဝဲဒၣ်ပှၤတဂၤလၢအဘူးကတၢၢ်ဒီးနၤန့ၣ် ဒ်လဲၣ်ဒ်လဲၣ်ဂ့ၤန့ၣ် သးကဘၣ်ဒိလီၤမ့ၢ်နီၤ. အဃိန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်တခါအံၤလီၤမ့ၢ်နီၤ. Okay, ခဲအံၤန့ၣ် ယဆိကမိၣ်တဟါညါအံၤဒီး ပှၤမံလၢာ်လံ အဝဲလဲၤဖဲလဲၣ်သ့ၣ်ညါဘၣ်နီၤ, သုဝဲသ့ၣ်တဖၣ်နီၤ. Okay, ပှၤလၢအဟဲထီၣ်သ့ၣ်တဖၣ်န့ၣ် ယအဲၣ်ဒိးဝဲဒၣ်လၢသု share နီၤ, ဒီးအဲၣ်ဒိးကွဲမုာ်ဝဲဒၣ်သုကိးဂၤဒဲးနီၤ, သုမ့ၢ်အိၣ်ဝဲဒၣ်လၢ Saint Paul မ့ၢ်ဂ့ၤ Minnesota ဝ့ၢ်တဖျၢၣ်ဖျၢၣ်မ့ၢ်ဂ့ၤန့ၣ်နီၤ, ကွဲမုာ်ဘၣ်သုလၢကညီမၤထူရၤမုၢ်နံၤနီၤ, ဒီးယသ့ၣ်ညါဝဲဒၣ်နီၤ လၢထံရူၢ်ကီၢ်သဲးတၢ်ထံၣ်ဖီခိၣ်န့ၣ် သုတၢ်ထံၣ်ကလီၤဆီသ့ၣ်ကအိၣ်ဝဲဒၣ်နီၤ, ဒီးပှၤကိးဂၤဒဲးန့ၣ် အတၢ်ထံၣ်လီၤဆီန့ၣ် မ့ၢ်ဝဲဒၣ်န့ဆၢၣ်လီၤနီၤ. ဘၣ်ဆၣ်ဒီးတၢ်လၢမၤထူရၤမုၢ်နံၤန့ၣ်နီၤ, တဘၣ်ဃးလၢထံရူၢ်ကီၢ် ထဲလၢထံရူၢ်ကီၢ်သဲးတမံၤဧိၤဘၣ်နီၤ, ဘၣ်ဃးစ့ၢ်ကီးဒၣ်ပဝဲပှၤကညီဖိအတၢ်မ့ၢ်တၢ်မ့ၢ်ဧါနီၤ, ပခိၣ်နၢ်သိၣ်ဒူဝဲလၢအလဲၤပူၤကွံာ်သ့ၣ် ဒီးဟ့ၣ်လီၤသးသ့ၣ်တဖၣ်မ့ၢ်တၢ်သ့ၣ်နီၣ်ထီၣ်က့ၤအီၤနီၤ. အဃိန့ၣ် ယအဲၣ်ဒိးကွဲမုာ်ဝဲဒၣ်သုလၢကညီမၤထူရၤမုၢ်နံၤ 76 ဝီတဝီနီၤ, လၢတၢ်ကမၤဝဲဒၣ်အီၤလၢ ဝ့ၢ် Saint Paul နီၤ, လၢဝဲန့ၣ် Ebenezer တရိၣ်ဖဲန့ၣ်နီၤ. အဃိန့ၣ် ဒီပုၢ်ဝဲၢ်လၢတသ့ၣ်ညါ Ebenezer တရိၣ်အိၣ်ဧါ မ့ၢ်အိၣ် comment လီၤနီၤ. Ebenezer ဝဲန့ၣ် တၢ်အိၣ်ဖှိၣ်နီၤ တရိၣ်ဖဲန့ၣ်ဒီးဝဲ လၢအဝဲဒၣ်လၢ 36 highway ကပၤနီၤ, တယံာ်တဘူၣ်ဒီးအဟံၣ်လီၤ, အိၣ်လၢမ့ၣ်ပိၢ်ဝူတပၤလီၤမ့ၢ်နီၤ. ဒီးမုၢ်နံၤမုၢ်သီန့ၣ် မ့ၢ်ဝဲဒၣ်တနွံညါအံၤ Saturday နီၤ, မုၢ်ဃုနံၤ လၢအမ့ၢ်ဝဲဒၣ်လါ August 15 သီ 2026 နီၤ. တၢ်ဆၢကတီၢ်န့ၣ် ကစးထီၣ်ဝဲဒၣ်လၢ ဂီၤခီ 9 နၣ်ရံၣ်တခီ ဒီးတုၤဝဲဒၣ်လၢအဝဲန့ၣ် မုၢ်ဃ့ၢ်လီၤ 4 နၣ်ရံၣ်နီၤ. ဒီးပှၤလၢအအီၣ်ခီနီဘဲသ့ၣ်တဖၣ်န့ၣ် ပှၤကဖီဒုးဝဲဒၣ်ခီနီလၢဝ့ၢ်တကူၣ် style နီၤ. အဃိသတးန့ၣ် ဟဲအီၣ်ဒၣ်, okay နီၤ, ပှၤမ့ၢ်ကၢၣ်ဒ်သိးယၤဆၢန့ၣ် ဟဲအီၣ်ဒၣ်နီၤ. တဘျီတခီၣ်ပှၤမ့ၢ်ကိးဘၣ်ယၤန့ၣ် ယတၢ်ကၢၣ်လဲၤညါနီၤ, တမ့ၢ်လၢယတၢ်ကၢၣ်ဘၣ်ယၤဘၣ်နီၤ, ယၤန့ၣ်ယီၢ်ဒ့ဆါမ့ၢ်နီၤ. အဃိန့ၣ် ယမ့ၢ်ဆ့ၣ်နီၤယံာ်ယံာ်န့ၣ် ယမၤတပ့ၢ်ဘၣ်နီၤ. အဃိန့ၣ် အါတက့ၢ်ယတဟးဘါယွၤပှၤဟံၣ်ဘၣ်န့ၣ် တၢ်ဂ့ၢ်စးန့ၣ်မ့ၢ်နီၤ, နဆ့ၣ်နီၤကံကံကူကူ 1 နၣ်ရံၣ် 2 နၣ်ရံၣ် ပှၤဟဲက့ၤအီၤန့ၣ် တူၢ်တပှဲၤလၢၤဘၣ်နီၤ. တၢ်ဂ့ၢ်စးန့ၣ် ဃိမီမ့ၢ်ကၢ် ပှၤမ့ၢ်တဲလဲၤအီၣ်တၢ်ဒီး ယလဲၤကဒီးနီၤ. နာ်က့သ့ၣ် မၤထူရၤမုၢ်နံၤဝဲအံၤန့ၣ်နီၤ ကအိၣ်စ့ၢ်ကီးဝဲဒၣ်တၢ်ရဲၣ်တၢ်ကျဲၤဒ်ညီနုၢ်အသိးဒီး တၢ်သူၣ်ဝံၣ်သးဆၢကအိၣ်, ပှၤလၢအဲၣ်ဒိးသးဝံၣ်တၢ်သ့ၣ်တဖၣ်ဟဲကၠီၣ်သုတၢ်သးဝံၣ်နီၤ, သုသးဝံၣ်ဒၣ် karaoke သ့, ဒီး ပှၤကဒုးအီၣ်ဝဲဒၣ်ခီနီနီၤ, တကးဒံးဘၣ်န့ၣ် ကအိၣ်ဝဲဒၣ်မတၤဒ်လဲၣ်, ယသးပ့ၤနီၣ်မတၤဒ်လဲၣ်. တနံၣ်ညါအံၤန့ၣ်နီၤ ပတမၤဝဲဒၣ်လၢ ground ပူၤဒ်သိးအပူၤကွံာ်ဘၣ်နီၤ. ဘၣ်မနုၤဃိလဲၣ် ဝဲန့ၣ် ပမ့ၢ်မၤလၢ ground ပူၤန့ၣ် ဒ်သိးပှၤကညီတၢ်ရဲၣ်တၢ်ကျဲၤသ့ၣ်လီၤဆီမ့ၢ်နီၤ. အဃိသတးန့ၣ် ယဆိကမိၣ်မ့ၢ်အဝဲန့ၣ် ကလၤဝါသ့ၣ်အတၢ်ဘျၢအိၣ်ကလဲၣ်ကလဲၣ်အဃိသတးန့ၣ် ပှၤငါ ground တန့ၢ်ဘၣ်ဟီယဲနီၤ. ယဆိကမိၣ်အဃိသတးန့ၣ် တနံၣ်ညါအံၤန့ၣ် ပမၤဝဲဒၣ်လၢတၢ်သူၣ်ထီၣ်မ့ၢ်နီၤ. ဒ်လဲၣ်ဂ့ၤသ့ၣ်န့ၣ် အမ့ၢ်လီၤဆီဒၣ်လဲာ်န့ၣ်နီၤ ပှၤတဝၢတၢ်ဟူးတၢ်ဂဲၤကါအံၤန့ၣ် သုကြၢးဟဲကိးဝဲဒၣ်သုဖိနီၤ, သုကြၢးသိၣ်လိဝဲဒၣ်အီၤ ကညီတၢ်စံၣ်စိၤ ကညီတၢ်ဆဲးတၢ်လၤမ့ၢ်ဧါနီၤ. အါစုအါဘျီန့ၣ် ပတသိၣ်လိဝဲဒၣ်ပဒံၣ်ပဖိလၢကညီတၢ်စံၣ်စိၤ ကညီတၢ်ဆဲးတၢ်လၤဘၣ်, ဘၣ်ဆၣ်ဒီးပအဲၣ်ဒိးလၢအတဲပှၤကညီကျိာ်ဘၣ်, ပအဲၣ်ဒိးလၢအအဲၣ်ပှၤကလုာ်နီၤ. အဃိန့ၣ် နမ့ၢ်တဒုးသ့ၣ်ညါအီၤလၢတၢ်စံၣ်စိၤ, နမ့ၢ်တဒုးဘၣ်ဒံးဘၣ်ဒါအီၤလၢ နပှၤတဝၢတၢ်ဟူးတၢ်ဂဲၤဘၣ်န့ၣ် အဝဲသ့ၣ်ဒိၣ်ထီၣ်န့ၣ် တမ့ၢ်ဝဲဒၣ်လၢ အကအဲၣ်ပှၤတဝၢဘၣ်မ့ၢ်နီၤ. ဘၣ်မနုၤဃိလဲၣ် ပအိၣ်လၢကီၢ်အမဲရကၤဝဲန့ၣ် ကလုာ်ဂၤဒိၣ်စိနီၤ, နလဲၤလၢဖဲလဲၣ်ဖဲလဲၣ်ဒီးကလၤဝါကျိာ်မ့ၢ်ဧါနီၤ. လၢတၢ်န့ၣ်အဃိန့ၣ် ပကဘၣ် မ့ၢ်ဘၣ်ဃးဝဲဒၣ်လၢကညီတဝၢတၢ်ဟူးတၢ်ဂဲၤန့ၣ်နီၤ ပကဘၣ်လဲၤကိးဝဲဒၣ်ပဒံၣ်ပဖိမ့ၢ်အါ okay နီၤ. အဃိန့ၣ် ကွဲမုာ်ဝဲဒၣ်သုနီၤ, သုမ့ၢ်အိၣ်လၢအဝဲန့ၣ် Saint Paul ပူၤဒီး ပာ်ချုးပာ်ဒါသုသးနီၤ, ပာ်ချုးပာ်ဒါသုသးနီၤ. အဝဲန့ၣ်တၢ်ရဲၣ်တၢ်ကျဲၤဒ်န့ၣ် နကရဲၣ်ကျဲၤအီၤန့ၣ် လၢဘူးလၢစ့အါမး ဘၣ်ဆၣ်ဒီး ပှၤတဝၢခိၣ်နၢ်သ့ၣ်တဖၣ် အဝဲသ့ၣ်ကျဲးစၢးဟ့ၣ်လီၤသးဒီးကတဲာ်ကတီၤဝဲဒၣ်နီၤ. ဘၣ်မနုၤဃိလဲၣ် ပမ့ၢ်တဲလၢပခိၣ်နၢ်ဒၣ်ဝဲန့ၣ် တဂ့ၤဘၣ်, ပမ့ၢ်တဲလၢပပှၤကလုာ်ဒၣ်ဝဲန့ၣ် လီၤမုၢ်ပြံပြါနီၤ, ခိၣ်နၢ်သ့ၣ်တဖၣ်လီၤမုၢ်လီၤဖးဒၣ်လဲာ်န့ၣ်နီၤ အဝဲသ့ၣ်အတၢ်ဘျုးတၢ်ဆိၣ်ဂ့ၤနီၤ လၢခိၣ်နၢ်လၢအဟ့ၣ်လီၤတ့ၢ်သးနီၤ, သိၣ်ဒူလၢအဒုးတ့ၢ်သးသ့ၣ်တဖၣ်အဘျုးအဖှိၣ်န့ၣ် ပသးပ့ၤနီၣ်တသ့ဘၣ်မ့ၢ်ဧါနီၤ. အါစုအါဘျီပဟဲတုၤလၢကီၢ်ချၢန့ၣ် ပသးပ့ၤနီၣ်က့ၤဝဲဒၣ်အဝဲန့ၣ် ပခိၣ်ပနၢ်ဒၣ်ဝဲန့ၣ် အဂံၢ်ဆံးဒိၣ်လဲၣ်နီၤ. ခိၣ်နၢ်န့ၣ် အတၢ်ဂံၢ်စၢ်န့ၣ် အိၣ်ဒီဒူၣ်လီၤနီၤ. ဒီးနလဲၤကွၢ်ပဒိၣ်ဖဲလဲၣ်ဖုဖုန့ၣ်နီၤ အလၢပှဲၤန့ၣ်တအိၣ်နီတဖုဘၣ်. နထံၣ်လၢအမဲရကၤလီၤမ့ၢ်ဧါနီၤ Democrat မ့ၢ်ထီၣ်နာ်က့သ့ၣ် တၢ်ဂ့ၢ်လၢ တၢ်လၢအမၤဝဲဒၣ်လၢအတလၢပှဲၤလၢပထံၣ်လၢအတဂ့ၤဘၣ်န့ၣ် အိၣ်ဒ်န့ၣ်အသိး Republican ထီၣ်နာ်က့စၢ်န့ၣ် အဃိန့ၣ် နလဲၤကွၢ်လၢထံကီၢ်ဖဲလဲၣ်ဖဲလဲၣ်န့ၣ် ပဒိၣ်လၢအမၤတၢ်လၢပှဲၤလၢအဘၣ်ပှၤကိးဂၤဒဲးအသးန့ၣ်တအိၣ်ဘၣ်နီၤ. ဘၣ်ဆၣ်ဒီးနကဲပှၤကညီန့ၣ် နကြၢးစံးဘျုးဝဲဒၣ်နီၤ လၢအနံၣ် 70 ဘျဲၣ်အတီၢ်ပူၤန့ၣ်နီၤ နပှၤကလုာ်ဒၣ်ဝဲန့ၣ် အိၣ်ဒ်လၢတၢ်ကရၢကရိဆၢထၢၣ်ဒံးဝဲဒၣ်နီၤ သိၣ်ဒူသ့ၣ်တဖၣ်န့ၣ်နီၤ မ့ၢ်တန့ၢ်ဘၣ်အဘူးအလဲဘၣ်ဆၣ်ဒီး တၢ်မ့ၢ်ကတိၤဆါထဲလဲၣ်ထဲလဲၣ်ဘၣ်ဆၣ် အဝဲသ့ၣ်ဒုးဒံးတၢ်တုၤလၢမုၢ်မဆါတနံၤညါအံၤနီၤ. အဃိသတးန့ၣ် ပဟဲတုၤလၢကီၢ်ချၢမး ပတဘၣ်ဆိကမိၣ်ဒိၣ်လိာ်သးဒီး သးပ့ၤနီၣ်က့ၤဝဲဒၣ်အဝဲန့ၣ် ပခိၣ်နၢ်အဘျုးအဖှိၣ်တဂ့ၤမ့ၢ်နီၤ. အဃိန့ၣ် ခိၣ်နၢ်လၢအဂ့ၤလၢ အိၣ်ဝဲဒၣ်ဒီဒူၣ်နီၤ ပမၤလိဘၣ်ဝဲဒၣ်လၢကၠိသ့ၣ်တဖၣ်မ့ၢ်ပသးပ့ၤနီၣ်လံဧါနီၤ. အဃိန့ၣ် အဆၢဘျီန့ၣ် ပမ့ၢ်တသ့ၣ်ညါပတၢ်စံၣ်စိၤလၢၤဘၣ်နီၤ ပမ့ၢ်တဂံၢ်ထီၣ်ဒွးထီၣ်တၢ်ဘျုးတၢ်ဆိၣ်ဂ့ၤဘၣ်န့ၣ် ပကဲထီၣ်ဝဲဒၣ်ပှၤသ့ၣ်တဖၣ်လၢ ဆိကမိၣ်ဆံးလီၤက့ၤ ပကစၢ်တၢ်ကရၢကရိ ဆိကမိၣ်ဆံးလီၤက့ၤပခိၣ်နၢ်နီၤ. ပအိၣ်လၢဒဲဝီၤခါအီၤဒ်န့ၣ်နီၤ ပတသီၣ်တသဲဘၣ်မ့ၢ်ဧါနီၤ. တုၤလၢပဟဲတုၤလၢကီၢ်ချၢမးန့ၣ်နီၤ လီၤဂာ်လၢပကျၢၤတၢ်ကိးဂၤဒဲး ပသ့တၢ်ကိးဂၤဒဲးနီၤ ပသးပ့ၤနီၣ်က့ၤဒၣ် ပတၢ်မ့ၢ်တၢ်နီၤ ပသးပ့ၤနီၣ်ဆီၣ်လီၤက့ၤသးနီၤ ပသးပ့ၤနီၣ်ဂံၢ်ထီၣ်က့ၤတၢ်ဆိၣ်ဂ့ၤနီၤ ပသးပ့ၤနီၣ်စံးဘျုးက့ၤပသိၣ်ဒူသ့ၣ်တဖၣ်လၢ အဟ့ၣ်လီၤသးနီၤ ဒီးအဒုးဒံးတၢ်လၢမုၢ်မဆါတနံၤညါအံၤမ့ၢ်နီၤ. အဃိန့ၣ် တၢ်လၢပကဲပှၤကညီအံၤမ့ၢ်နီၤ ဒ်သိးပခိၣ်နၢ်သ့ၣ်ဒီးပသိၣ်ဒူသ့ၣ်မ့ၢ်ဂ့ၤနီၤ ပတၢ်ကရၢကရိမ့ၢ်တဂ့ၤထဲလဲၣ်ထဲလဲၣ်န့ၣ်မ့ၢ်နီၤ ပကြၢးတဲလိာ်သးလၢကစၢ်ကဒဲကဒဲလီၤနီၤ. ပမ့ၢ်တဲလၢတၢ်ပျီပူၤန့ၣ် ယတဲသု ပယီၤတၢ်မဲာ်ချံအိၣ်ဒီဒူၣ်လၢပဆူးပကျါနီၤ ကဘၣ်ဘျုးဝဲဒၣ်အဝဲသ့ၣ်ဒီဒူၣ်လီၤ. ဖဲလၢနကစၢ်ကဒဲကဒဲဒၣ်ဝဲန့ၣ် ကတိၤဆါလိာ်သးဒီးသးဟ့လိာ်သးန့ၣ် မတၤသးခုလဲၣ်, နဒုၣ်နဒါသးခုလီၤမ့ၢ်ဧါနီၤ. အဃိသတးန့ၣ် ဘၣ်ဃးဝဲဒၣ်လၢထံရူၢ်ကီၢ်သဲးတၢ်ထံၣ်တပၤန့ၣ်နီၤ တၢ်ထံၣ်တလီၤပလိာ်ဂ့ၤဒၣ်လဲာ်န့ၣ်နီၤ မ့ၢ်ဟဲထီၣ်ဝဲဒၣ်လၢ မၤထူရၣ်မုၢ်နံၤနီၤ မ့ၢ်ဟဲထီၣ်ဝဲဒၣ်လၢ နံၣ်ထီၣ်သီဧါနီၤ မ့ၢ်ဟဲထီၣ်ဝဲဒၣ်လၢမုၢ်နံၤဒိၣ်လၢပပှၤတဝၢ celebrate န့ၣ်မ့ၢ်နီၤ ပကြၢးပာ်ဃူပာ်ဖိသးဒီး ဟဲဒီးမၤသကိးမ့ၢ်နီၤ. ပဟဲတုၤလၢကီၢ်ချၢန့ၣ် အလီၢ်အိၣ်ဝဲဒၣ်ဒိၣ်န့ၢ်ဒံးအလီၢ်လၢပကဘၣ်အိၣ်ဃူအိၣ်ဖိးမ့ၢ်နီၤ. ပဟဲတုၤလၢထံကီၢ်ဝဲန့ၣ် ပတၢ်သဘျ့အိၣ်ဒိၣ်န့ၢ်ဒံး ပအိၣ်လၢပကစၢ်ထံလီၢ်ကီၢ်ပူၤတခါနီၤ ပအိၣ်လၢအဝဲန့ၣ် ဒဲဝီအခါန့ၣ် ပှၤမ့ၢ်မၤမၤထူရၣ်မုၢ်နံၤမးန့ၣ် ပလဲၤတတုၤဘၣ်မ့ၢ်ဧါနီၤ. အဃိန့ၣ် ပပှၤအိၣ်လၢကီၢ်ပယီၤဆှၢမးနးဒိၣ်ဂၤစဲးနီၤ တဘၣ်တဲလၢမၤထူရၣ်မုၢ်နံၤတဂ့ၤနီၤ ပှၤကပာ်လီၤလၢကီၢ်ခိၣ်ဘၣ်အူကၠံအလၢၢ်ထူမးန့ၣ်နီၤ ပယီၤသုးမီၤစိရိၤတအဲၣ်ဝဲဒၣ်ဘၣ်နီၤ. အဝဲန့ၣ် ပှၤကမၤမၤထူရၣ်မုၢ်နံၤန့ၣ် လ့ၤတက့ၤအဝဲသ့ၣ်တြီဝဲဒၣ်လီၤနီၤ. အဃိန့ၣ် တၢ်ခွဲးတၢ်ယာ်လၢပန့ၢ်သါဘၣ်အီၤန့ၣ်နီၤ ပကြၢးပာ်လုၢ်ပာ်ပှ့ၤဝဲဒၣ်နီၤ. အဃိန့ၣ် ယသ့ၣ်ညါဝဲဒၣ်နီၤ လါ August ဝဲအံၤန့ၣ်နီၤ ပှၤတဝၢလၢအိၣ်လၢကီၢ်အမဲရကၤပူၤမ့ၢ်ဂ့ၤ လၢဟီၣ်ခိၣ်ဒီဘ့ၣ်နီၤ ပှၤကညီတဝၢသ့ၣ်တဖၣ်န့ၣ် အဝဲသ့ၣ် celebrate မ့ၢ် commemorate မ့ၢ်နီၤ မၤဝဲဒၣ်တၢ်သ့ၣ်နီၣ်ထီၣ်နီၤ မၤဝဲဒၣ်တၢ်သ့ၣ်နီၣ်ထီၣ်ဒ် ပှၤတဝၢအသိတဝဲန့ၣ် မၤဝဲဒၣ်နီၤ. အဃိန့ၣ်လၢ Minnesota ဝဲအံၤစ့ၢ်ကီးန့ၣ် ပမၤဝဲဒၣ်နီၤ. အဃိန့ၣ် တဘၣ်ဒွးဝဲဒၣ်တၢ်ဒူတၢ်ဆၢလၢ ယတၢ်ထံၣ်လၢထံရူၢ်ကီၢ်သဲးဒ်အံၤဒ်န့ၣ်မ့ၢ်ဂ့ၤ ယၤယကဲဝဲဒၣ်တၢ်ဘူၣ်တၢ်ဘါဒ်အံၤဒ်မ့ၢ်ဂ့ၤ ယအိၣ်ဟဲလၢဒဲကဝီၤဖဲအံၤ ယအိၣ်ဟဲလၢမုၢ်ထီၣ်မုၢ်နုာ်န့ၣ် တဘၣ်ဒွးတၢ်ဒူတၢ်ဆၢတဂ့ၤနီၤ. မ့မ့ၢ်တခီန့ၣ် ကွဲးမုာ်ဝဲဒၣ်သုနီၤ လၢသုကဟဲသကိးဝဲဒၣ်နီၤ. Okay နီၤ, တဟါညါအံၤဒ်ကမ့ၢ်ဝဲဒၣ်ပှဲၤအံၤလီၤနီၤ. ယသ့ၣ်ညါဝဲဒၣ်ပှၤလၢအဒိဒိကနၣ်ဝဲဒၣ် ghost story သ့ၣ်တဖၣ်နီၤ, ခဲမုၢ်ဆ့ၣ်ဟါမးကတဲပျးသ့နီၤ. အဃိန့ၣ် နကွၢ်စးတဟါညါအံၤန့ၣ် တၢ်ဘှံးညါနီၤ, ဘၣ်မနုၤဃိ အပူၤကွံာ်တနံၤလံ ယဟဲလီၤလၢမၤရှၢၣ်ဖဲအံၤနီၤ, ဟဲနီၣ်ကါ 3 နၣ်ရံၣ်နီၤ. တနံၤညါအံၤန့ၣ် ယပၢၢ်ထီၣ်လၢဂီၤနီၤ, ယလဲၤဒုးအီၣ်ဒုးအီယဖိတၢ်ဝံၤန့ၣ်နီၤ, ယမၤတၢ်ဒီနံၤနီၤ လၢ library အဝဲသ့ၣ် ကိးညါလၢသကိးမုၣ်တဂၤဒီး လဲၤပာ်န့ၢ်အီၤယဖိဒီးအဝဲန့ၣ် အဝဲသ့ၣ်လိာ်ကွဲသကိးဝဲဒၣ်ဒီးအဖိသ့ၣ်နီၤ, လဲၤလၢ county fair သ့ၣ်မတၤသ့ၣ်မ့ၢ်နီၤ. အဃိန့ၣ် ခဲအံၤန့ၣ် ယဟဲထီၣ်လၢ Worthington ယဟဲကွၢ်န့ၢ်ဝဲဒၣ်ပှၤကညီဟံၣ်နီၤ. အဃိန့ၣ် ခဲမုၢ်ဆ့ၣ်ဒီးက့ၤလီၤလၢမၤရှၢၣ်ဝံၤန့ၣ် ကဘၣ်က့ၤထီၣ်လၢအဝဲန့ၣ် Saint Paul ကဒီးနီၤ, ဘၣ်ဃးဝဲဒၣ်လၢတၢ်ရဲၣ်တၢ်ကျဲၤန့ၣ် ပကဘၣ်လဲၤကတဲာ်ကတီၤသးမ့ၢ်ဂ့ၤနီၤ, decorate တၢ်မ့ၢ်ဂ့ၤ. အဃိန့ၣ် ကွဲမုာ်သုကိးဒံနီၢ်ဂၤဒဲးနီၤ လၢသုကဟဲဒီး ပာ်ဖျါထီၣ်တၢ်ယူးယီၣ်တၢ်သ့ၣ်နီၣ်ထီၣ်ဝဲဒၣ်နီၤ, ခိၣ်နၢ်သိၣ်ဒူလၢဟ့ၣ်လီၤတ့ၢ်သးနီၤ လၢတၢ်ပၢၢ်ဆၢဝဲအံၤနီၤ, တၢ်ပၢၢ်ဆၢဝဲအံၤတဝံၤဒံးဘၣ်နီၤ. ဒီးယသ့ၣ်ညါဝဲဒၣ်လၢပှၤအါဂၤ complain မ့ၢ်နီၤ, ကဒူးကဒ့ၣ်တၢ်နီၤ, နာ်က့ဒီပုၢ်ဝဲၢ် ပှၤအံၣ်စရ့လးဖိသ့ၣ်န့ၣ် ဒုးဝဲဒၣ်လၢအနံၣ်လၢအကယၤမးတကးဘၣ် လၢအကထိလၢကအိၣ်ဒီးအထံကီၢ်နီၤ. အဃိသတးန့ၣ် ပဝဲပှၤကညီဖိန့ၣ် အနံၣ် 70 ဘျဲၣ်နီၤ အဝဲအံၤန့ၣ် မ့ၢ်တၢ်လၢအယံၤနာ်က့ မ့ၢ်ဘၣ်တဲန့ၣ် မ့ၢ်ဒၣ်တၢ်တစိၤဒံးလီၤနီၤ. ပှၤအံၣ်စရ့လးဖိသ့ၣ်တဖၣ်န့ၣ် ဒုးဝဲဒၣ်လၢအစိၤသ့ၣ်တဖၣ်နီၤ အစိၤမးန့ၣ် စီၤပၤထီၣ်လီၤထီၣ်လီၤမးန့ၣ်နီၤ အဝဲသ့ၣ်တဟ့ၣ်ဃာ်ဘၣ်နီၤ. အဃိသတးန့ၣ် တၢ်လၢတၢ်ပၢၢ်ဆၢန့ၣ် တမ့ၢ်တၢ်လၢအညီဘၣ်နီၤ. အဃိန့ၣ် ပမၤမ့ၢ်တန့ၢ်ဒၣ်လဲာ်န့ၣ်နီၤ ပကြၢးဆီၣ်ထွဲဝဲဒၣ်လၢပလီၢ်ပသနၢၣ်မ့ၢ်နီၤ ဒီးပသုတကတိၤဟးဂီၤဝဲဒၣ်ပခိၣ်နၢ်သိၣ်ဒူတဂ့ၤနီၤ. ဘၣ်မနုၤဃိလဲၣ် အါစုအါဘျီန့ၣ် အဝဲသ့ၣ်လဲၤလၢတၢ်မဲာ်ညါနီၤ တန့ၢ်ဘၣ်လါဘူးလါလဲဘၣ်အမဲာ်ညါနီၤ မ့ၢ်နၢ်ဟူဘၣ်တၢ်ကတိၤလၢတဂီၢ်တသီၣ်န့ၣ် သးတဟီၣ်န့ၣ်လီၤစၢ်မ့ၢ်နီၤ. အဃိသတးန့ၣ် ကဲတၢ်ဘျုးကိးဂၤဒဲးလီၤနီၤ ဒီပုၢ်ဝဲၢ်သ့ၣ်နီၤ ယဆၢထံၣ်ဝဲဒၣ်သုလၢကညီမၤထူရၤမုၢ်နံၤနီၤ သုမ့ၢ်အိၣ်လၢ Saint Paul Minnesota ဒီးအဝဲန့ၣ် ဝ့ၢ်လၢအဘူးတံၢ်ဒီးပာ်ချုးပာ်ဒါသုသးဒီးဟဲ okay နီၤ ဟဲအီၣ်သကိးဝဲဒၣ်ခီနီၤ. Okay နၤလၢအဂ့ၤကိးဂၤဒဲးနီၤ ထံၣ်လိာ်သးလၢခဲမုၢ်ဆ့ၣ် okay ယကမံလီၤ ယတၢ်ဘှံးလံ လၢသုထံၣ်ယကပျးန့ၢ်သုနီၤ တၢ်တဒ့ဖးဒိၣ်ကံန့ၣ်သုထံၣ်ဧါ ဒိၣ်ဒိၣ်န့ၢ်ဒံးယၤဒ်နီၤ အဝဲန့ၣ် တၢ်သူၣ်ဖိတဒုန့ၣ် ပှၤဟ့ၣ် present ယၤမ့ၢ်နီၤ တၢ်သူၣ်ဖိတဒုန့ၣ် ပှၤခွဲးဝဲဒၣ်လၢပှၤစုလီၤနီၤ ပှၤတဂၤအံၤန့ၣ် အခွဲးဒၣ်သ့မးနီၤ ဒီးအဝဲန့ၣ် အဝဲပှၤ order န့ၢ်ယၤလၢ special order မ့ၢ်နီၤ အဃိန့ၣ် say hi ဖးဒိၣ်ကံတံၢ် ယဆ့ၣ်နီၤလၢအခီၣ်ထံး အဝဲန့ၣ်ပှၤခွဲးလၢပှၤကစၢ်စုလီၤနီၤ custom made နီၤ အပှ့ၤဒ်ထံၣ်အါလဲၣ်ဒ်တလိၣ်တဲလၢၤဘၣ်နီၤ အခွဲးဒၣ်ဖးဂ့ၤညါထံၣ် အကဲကလၤဝါမုၢ်နီၤ ဃံးဃီဒီးလီၤနီၤ Okay, good night everyone, okay နၤလၢအဂ့ၤကိးဂၤဒဲးနီၤ ခဲမုၢ်ဆ့ၣ်န့ၣ် ယကက့ၤတီယတၢ်သူဖးဒိၣ်တဒုနီၤ ကပှဲၤလၢကးလီၢ်ခံလီၤနီၤ ဖးဒိၣ်ကံညါညါ Say bye နၤလၢအဂ့ၤကိးဂၤဒဲး ကဲတၢ်ဘျုးကိးဂၤဒဲးနီၤ နၤလၢအဂ့ၤကိးဂၤဒဲးနီၤ.